စံးဘျုးကစၢ်ယွၤလၢပာ်မူပှၤ, ဒီးပမူပဂဲၤဘၣ်ဒံးတုၤလၢမုၢ်မဆါတနံၤညါအံၤ, ဒိၣ်အါန့ၣ် စံးဘျုးဘၣ် ဆီထံသီခရံာ်တၢ်အိၣ်ဖှိၣ်, တၢ်အိၣ်ဖှိၣ်ခိၣ်နၢ်ပှၤဘၣ်မူဘၣ်ဒါကိးဂၤဒဲး လၢဟ့ၣ်ပဝဲတၢ်ခွဲးတၢ်ယာ် လၢပကမၤလိသကိးကစၢ်ယွၤအကလုၢ်ကထါ, ဒီးဟ့ၣ်ဂံၢ်ဟ့ၣ်ဘါလိာ်သကိးပသး တဝီဘၣ်တဝီအဃိန့ၣ် စံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး, ဒီးစံးဘျုးဘၣ်စ့ၢ်ကီးပဆီထံသီခရံာ်တၢ်အိၣ်ဖှိၣ်ဒိၣ်မးန့ၣ်လီၤ. ဒီးတဝီညါအံၤန့ၣ် လၢတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢကစၢ်ယွၤအကလုၢ်ကထါန့ၣ် ယဃုထၢယဲလံာ်စီဆှံဖိထဲတဒ့ဧိၤန့ၣ်လီၤ. ဖျါဖဲလူၤကၣ်အဆၢဒိၣ် 1 အဆၢဖိ 37, လူၤကၣ်အဆၢဒိၣ် 1 အဆၢဖိ 37, အဂ့ၢ်ဒ်အံၤ, တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်. လံာ်စီဆှံတတီၤအံၤန့ၣ် ပသ့ၣ်ညါလၢကလူးကၤဘြံၤအ့လးန့ၣ် အဝဲဟဲတဲဝဲဒၣ်နီၢ်မၤရံ လၢကဘၣ်ဒၢထီၣ် ဒီးကဘၣ်ဆံးစၢ်အဖိခွါလီၤ. ဒီးနီၢ်မၤရံအီၤန့ၣ် ပမ့ၢ်ကွၢ်လၢပှၤဟီၣ်ခိၣ်ဖိအမဲာ်အီၤန့ၣ် ကဲထီၣ်အသးတသ့ဘၣ်, တၢ်ဝဲအံၤန့ၣ်ကဲထီၣ်အသးတသ့ဘၣ်. ဒီးကလူးန့ၣ်တဲဘၣ်အီၤလၢ တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်. အဃိတဝီညါအံၤ လၢတၢ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢကစၢ်ယွၤအကလုၢ်ကထါန့ၣ် ယပာ်လီၤယဲတၢ်ဂ့ၢ်မိၢ်ပှၢ် လၢအမ့ၢ်ဝဲဒၣ် ယွၤလၢပှဲၤဒီးအစိကမီၤန့ၣ်လီၤ. ယွၤလၢပှဲၤဒီးအစိကမီၤန့ၣ်လီၤ. လၢလံာ်စီဆှံပူၤန့ၣ် ပှၤကညီသ့ၣ်တဖၣ် အတၢ်မုၢ်လၢ်လၢာ်ဝဲ ဒီးသူၣ်လီၤဘှံးသးလီၤတီၤအဆၢကတီၢ် ဖဲလၢဟဲက့ၤလၢကစၢ်ယွၤအအိၣ်အဆၢကတီၢ်န့ၣ် ကစၢ်ယွၤမၤတၢ်လီၤလး အိၣ်ဝဲဒၣ်အါမးအကျါန့ၣ် တဝီညါအံၤ ပကဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢလံာ်စီဆှံဖိသၢတီၤ လၢတၢ်ဂ့ၢ်ဖိသၢဘီန့ၣ်လီၤ. တၢတဘီန့ၣ် ယွၤလၢပှဲၤဒီးအစိကမီၤ ခီဖျိဒုးအိၣ်ကတီၢ်မုၢ်ဒီးလါ, ယွၤလၢပှဲၤဒီးအစိကမီၤ ခီဖျိဒုးအိၣ်ကတီၢ်မုၢ်ဒီးလါ. ပမ့ၢ်ကွၢ်ဖဲယိၤၡူအဆၢဒိၣ် 10 အဆၢဖိ 12, 14 န့ၣ် ပကထံၣ်ဘၣ်ဝဲဒၣ်တၢ်မၤအသးတခါ ဖဲလၢစီၤမိၤၡ့သံဝံၤအလီၢ်ခံန့ၣ် စီၤဘၣ်တၢ်ဃုထၢထီၣ်စီၤယိၤၡူလၢကဆှၢဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ်လီၤ. စီၤယိၤၡူန့ၣ်တၢ်အိၣ်အသးသ့ၣ်ညါဝဲန့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ် ဖဲလၢဘၣ်ဘျုးဘၣ်ဖှိၣ်ဘၣ်စၢၤအခါသူၣ်ဖှံသးညီ, ဖဲလၢဘၣ်ကီဘၣ်ခဲအခါန့ၣ် အဝဲသ့ၣ်တဖၣ်ကဒူးကဒ့ၣ်ကစၢ်ယွၤ, ဘၣ်ဆၣ်သနာ်က့န့ၣ် ကစၢ်ယွၤတဲစီၤယိၤၡူန့ၣ် ဒ်ယအိၣ်ဒီးစီၤမိၤၡ့အသိးန့ၣ် ယကအိၣ်ဒီးနၤလီၤ. ဒီးပမ့ၢ်ကွၢ်ဖဲယိၤၡူအဆၢဒိၣ် 10 န့ၣ် ပကထံၣ်ဘၣ်ဝဲဒၣ် စီၤယိၤၡူန့ၣ် ကစၢ်ယွၤအိၣ်ဒီးအီၤ, အဝဲဒုးတၢ် ဒီးမၤနၢၤတၢ်ဒီးအမံၤဟူ, ဒီးဖဲအဆၢဒိၣ် 10 န့ၣ် အဝဲမၤနၢၤဝဲဒၣ်ဝ့ၢ်ကဲ ဒီးဖဲန့ၣ်ပှၤကံၢ်ပူၤဖိသ့ၣ်တဖၣ်န့ၣ် ဟဲမၤတၢ်ဃူတၢ်ဖိးဒီးအံၣ်စရ့လး, ဒီးဖဲန့ၣ်န့ၣ် ယရူၤၡလ့ၣ်အစီၤပၤလၢအမံၤမ့ၢ်ဝဲစီၤအဒိၣ်နံၤစ့ဒ့းန့ၣ် ပျံၤတၢ်ဒိၣ်မး. ဘၣ်မနုၤဃိပျံၤတၢ်လဲၣ်န့ၣ် တဲဝဲဒၣ် တၢ်လၢကံၢ်ပူၤန့ၣ် မ့ၢ်ဝ့ၢ်ဖးဒိၣ်တဝ့ၢ်, ဒီးအပှၤကညီခဲလၢာ်န့ၣ်မ့ၢ်ဝဲဒၣ်ပှၤအဆူၣ်လီၤ. ဖဲန့ၣ်မ့ၢ်လၢအဝဲပျံၤတၢ်အဃိန့ၣ် အဝဲဟ့ၣ်လီၤဝဲအကလုၢ် တဲလီၤဝဲဒၣ် စီၤပၤ ပှၤအမိၢ်စီၤပၤယဲၢ်ဂၤ, အခဲအံၤန့ၣ် ပှၤကံၢ်ပူၤဖိသ့ၣ်တဖၣ်န့ၣ် လဲၤမၤဃူမၤဖိးလိာ်အသးဒီးပှၤအံၣ်စရ့လးဖိလံ. ဟဲမၤစၢၤယၤ ပကလဲၤကျီက့ၤပှၤကံၢ်ပူၤဖိသ့ၣ်တဖၣ်. ဒီးဖဲန့ၣ်န့ၣ် ပှၤကံၢ်ပူၤအစီၤပၤစ့ၢ်ကီး သ့ၣ်ညါဝဲတၢ်ဂ့ၢ်အဝဲအံၤဒီး ဃ့တၢ်မၤစၢၤလၢစီၤယိၤၡူ, ဒီးဖဲန့ၣ်န့ၣ် စီၤယိၤၡူန့ၣ် ကစၢ်ယွၤတဲဘၣ်အီၤ ပျံၤတဂ့ၤ, ယဟ့ၣ်လီၤလံအီၤလၢနစုပူၤလံ. ပှၤအိၣ်လၢအကျါန့ၣ် တဆၢထၢၣ်ဘၣ်ဝဲလၢနမဲာ်ညါနီတဂၤဘၣ်. ဒီးပသ့ၣ်ညါလၢ စီၤယိၤၡူန့ၣ် လဲၤဝဲဒၣ် ဒီးတၢ်လၢကစၢ်ယွၤမၤတၢ်န့ၣ် တဲဝဲဒၣ် ယွၤမၢတၢ်ပျံၤလီၤဘၣ်ဝဲဒၣ်လၢပှၤအမိၢ်ဖိသ့ၣ်တဖၣ်အလိၤ, ဒီးပှၤအံၣ်စရ့လးဖိသ့ၣ်တဖၣ်န့ၣ် ပမ့ၢ်တဲလၢအဖုၣ်န့ၣ် လဲၤဒုးတၢ်, ဒီးဒုၣ်နါသ့ၣ်တဖၣ်ထွါထီၣ်ဃ့ၢ်လၢအံၣ်စရ့လးအမဲာ်ညါအခါန့ၣ် တၢ်စံးဝဲဒၣ်လၢ ကစၢ်ယွၤတ့ၢ်လီၤဝဲဒၣ် လၢၢ်ဖးဒိၣ်လၢမူခိၣ်, လၢခ့ခါကျိာ်ခ့ယီန့ၣ် တဲဝဲဒၣ်လၢသူၣ်ဖးဒိၣ်န့ၣ်လီၤ. ဒီးတဲဒၣ်ပှၤသံလၢသူၣ်အလၢၢ်အါန့ၢ်ဒံးအံၣ်စရ့လး မၤသံအီၤဒံးန့ၣ်လီၤ. ဒီးဖဲန့ၣ်န့ၣ် တၢ်တနံၤဃီန့ၣ်န့ၣ် စီၤယိၤၡူန့ၣ် ကတိၤတၢ်ဒီးကစၢ်ယွၤ, ဒီးတဲဒၣ် မုၢ်ဧၢ, အိၣ်ကတီၢ်လၢကံၢ်ပူၤအဖီခိၣ်, လါဧၢ, အိၣ်ကတီၢ်လၢအၤယလိာ်အကစၢၢ်ကဆူၣ်န့ၣ်တက့ၢ်. ဒီးပသ့ၣ်ညါဘၣ်လၢကစၢ်ယွၤန့ၣ် စံးဆၢဝဲဒၣ် စီၤယိၤၡူအတၢ်ထုကဖၣ်န့ၣ်လီၤ. မုၢ်န့ၣ်အိၣ်ကတီၢ်ဝဲဒၣ်လၢမူခိၣ်, ဒီးဒီတနံၤ, တနံၤဒီတညါဃၣ်ဃၣ်န့ၣ် တလဲၤလီၤဘၣ်ဝဲဘၣ်. တၢ်မၤအသးဒ်အံၤန့ၣ် လၢသီမ့ၢ်ဂ့ၤ လၢခံမ့ၢ်ဂ့ၤ မုၢ်နံၤဒ်သိးအံၤန့ၣ်တအိၣ်ဘၣ်. ပသ့ၣ်ညါလၢ ကစၢ်ယွၤန့ၣ်ဒုးစၢၤဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်, ဒီးပှၤအံၣ်စရ့လးဖိသ့ၣ်တဖၣ်မၤနၢၤတၢ်, ဒီးမုၢ်ကစီၤပၤယဲၢ်ဂၤလၢကဟဲဒုးတၢ်န့ၣ် သ့ၣ်ညါဝဲလၢတၢ်ဆၢကတီၢ်န့ၣ်တဂ့ၤလၢၤဘၣ်ဒီး အဝဲသ့ၣ်ထွါထီၣ်ဃ့ၢ်ဒီးလဲၤအိၣ်ဝဲဒၣ်လၢလၢၢ်ကအိအပူၤ, ဒီးဖဲန့ၣ် စီၤယိၤၡူန့ၣ် မၢဒၣ်ပှၤဟဲကိးအီၤ, ပမ့ၢ်တဲလၢပုၢ်ဒီးပှၤဖီၣ်န့ၢ်အီၤဒီး ပှၤဟဲက့ၤကိးလၢစီၤယိၤၡူအမဲာ်ညါ, ဒီးစီၤယိၤၡူန့ၣ်ကိးဝဲဒၣ်အံၣ်စရ့လးပိာ်ခွါသ့ၣ်တဖၣ်, သုးခိၣ်တဖၣ်န့ၣ် မၢဝဲဒၣ်အပာ်ထီၣ်အခီၣ် လၢစီၤပၤသ့ၣ်တဖၣ်အကီၢ်ဖီခိၣ်ဒီး စီၤယိၤၡူန့ၣ် မၤသံကွံာ်ဝဲဒၣ်စီၤပၤသ့ၣ်တဖၣ်ဒီးဘျးထီၣ်ဝဲဒၣ်လၢသ့ၣ်လိၤန့ၣ် ပထံၣ်ဘၣ်ဝဲဒၣ်လၢ လံာ်စီဆှံပူၤ ပမ့ၢ်ဖးအီၤဒီးပာ်ဖျါဝဲဒၣ်ဒ်န့ၣ်လီၤ. အဃိန့ၣ် စီၤယိၤၡူဒီးပှၤအံၣ်စရ့လးဖိသ့ၣ်တဖၣ် မၤနၢၤတၢ်န့ၣ် ခီဖျိလၢကစၢ်ယွၤအတၢ်မၤစၢၤအီၤအဃိန့ၣ်လီၤ. အဃိတၢ်ဂ့ၢ်တၢတဘီလၢ ယွၤလၢပှဲၤဒီးအစိကမီၤ ခီဖျိဒုးအိၣ်ကတီၢ်မုၢ်ဒီးလါန့ၣ် တနံၤညါအံၤစီၤယိၤၡူတဲဘၣ်ပှၤလၢ တၢ်လၢပဝဲပကဘၣ်မၤလၢမုၢ်မဆါတနံၤညါအံၤန့ၣ် ပဘၣ်ကိးထီၣ်ကစၢ်ယွၤန့ၣ်လီၤ. ဖဲဝံယံးရမံယၤအဆၢဒိၣ် 33 အဆၢဖိ 3 န့ၣ်တဲဝဲဒၣ်လၢ ကိးထီၣ်ယၤတက့ၢ်, ဒီးယကစံးဆၢနၤ, ဒီးယကဒုးနဲၣ်နၤလၢတၢ်အဒိၣ်အထီ, ဒီးတၢ်လီၤလးတဖၣ်လၢနတသ့ၣ်ညါဘၣ်လီၤ. တၢ်ဂ့ၢ်ခံဘီတဘီန့ၣ် ယွၤလၢပှဲၤဒီးအစိကမီၤခီဖျိမၤသ့ၣ်ဖးထံန့ၣ်လီၤ. ခီဖျိမၤသ့ၣ်ဖးထံန့ၣ်လီၤ. ရေကိုကွဲစေသောဘုရားန့ၣ်လီၤ. တၢ်ကတိၤဖိအိၣ်ဝဲဒၣ်လၢ ခလို့မဖြတ် သးလို့မသေ မ့ၢ်ဝဲဒၣ်ထံန့ၣ်လီၤ. ဒီးပမ့ၢ်ကွၢ်ဖဲ 2 မိၤၡ့အဆၢဒိၣ် 14 အပူၤန့ၣ် အဝဲအံၤမ့ၢ်ဝဲဒၣ် စီၤမိၤၡ့လဲၤထုးထီၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်လၢအဲၤကူပတူးလၢကၢၢ်လီၤဝံၤဒီး မၤတၢ်လီၤလးအထံၣ် 10 ဝံၤ ဖၤရိၤပျၢ်ပှၤဂီၢ်မုၢ်ဒီးပှၤဂီၢ်မုၢ်သ့ၣ်တဖၣ်တုၤလၢပီၣ်လဲၣ်ဝီၤန့ၣ် ယွၤမၤကိးထီၣ်ဝဲဒၣ်ဖၤရိၤအသးဒီးဖၤရိၤကတဲာ်ကတီၤဒီးသုးမုၢ်သံၣ်ဘိဒီးလူၤဝဲဒၣ်ပှၤအံၣ်စရ့လးဖိလီၤ. ပှၤအံၣ်စရ့လးဖိသ့ၣ်တဖၣ်လၢအမဲာ်ညါန့ၣ်အိၣ်ဒီးပီၣ်လဲၣ်ဝီၤ, လၢအလီၢ်ခံအီၤအိၣ်ဒီးဖၤရိၤသုးမုၢ်, ကဒူးကဒ့ၣ်ဒီးဒၣ်လၢစီၤမိၤၡ့အလိၤလီၤ. စီၤမိၤၡ့ဧၢ, နဟဲကိးပှၤပမ့ၢ်အိၣ်လၢအဲၤကူပတူးန့ၣ် ပသွၣ်ခိၣ်အိၣ်, ပဟဲအိၣ်ဖဲပကသံလီၤပှၢ်မုၢ်ကနၢ. ဖဲန့ၣ်န့ၣ် စီၤမိၤၡ့ကတိၤတၢ်တဲဝဲဒၣ်, ပျံၤတၢ်တဂ့ၤ, အိၣ်ဂၢၢ်ဆိးကျၢၤ, ထံၣ်ယွၤအတၢ်အုၣ်က့ၤခီၣ်က့ၤလၢကမၤဝဲလၢမုၢ်မဆါတနံၤညါအံၤ, ယွၤကဒုးတၢ်လၢသုဂီၢ်, ဒီးသုကဘၣ်အိၣ်ဘှီၣ်ကလာ်လီၤ. ဒီးပသ့ၣ်ညါဘၣ်လၢ ပမ့ၢ်ကွၢ်ဖဲအဆၢဖိ 21 န့ၣ်, စီၤမိၤၡ့ယူာ်ထီၣ်အစုလၢပီၣ်လဲၣ်အဖီခိၣ်ဒီး ဒုးကဲထီၣ်ဝဲဒၣ်ပီၣ်လဲၣ်လၢခိ, ဒီးကစၢ်ယွၤန့ၣ်မၤဃၣ်ဝဲဒၣ်ဒုၣ်ဒါသ့ၣ်တဖၣ်လၢမ့ၣ်အူထူၣ်ဒီးတၢ်အၢၣ်ထူၣ်, ဒီးဖဲန့ၣ်ပှၤအံၣ်စရ့လးဖိသ့ၣ်တဖၣ် ခီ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 တၢ်ဝံၤဒီး စီၤမိၤၡ့ယူာ်လီၤအစုလၢပီၣ်လဲၣ်ဖီခိၣ်ဒီး ထံသ့ၣ်တဖၣ်က့ၤယွၤလီၤဝဲဒၣ်ဒီးဒုၣ်ဒါသ့ၣ်တဖၣ်န့ၣ် ကစၢ်ယွၤတြူာ်ကွံာ်ဒုၣ်ဒါသ့ၣ်တဖၣ်လၢပီၣ်လဲၣ်အပူၤန့ၣ်လီၤ. အဃိသတးန့ၣ် တနံၤညါအံၤ ပဝဲပအိၣ်မူသးဝးလၢဟီၣ်ခိၣ်တဘ့ၣ်အံၤအပူၤန့ၣ်, တဘျီဘျီမၤအသးလၢပမဲာ်ညါန့ၣ် လီၤဂာ်လၢပီၣ်လဲၣ်ဝီၤ လၢပလီၢ်ခံန့ၣ် ဖၤရိၤအသုးမုၢ်လူၤပှၤလၢကအီၣ်ကွံာ်ပှၤန့ၣ်လီၤ. ဘၣ်ဆၣ်တနံၤညါအံၤ စီၤမိၤၡ့တဲဘၣ်ပှၤလၢ အိၣ်ဃိကလာ် ဒီးကွၢ်ယွၤအတၢ်မၤလီၤလး, ဒီးယဖးဘၣ်ဝဲဒၣ်လံာ်တဘ့ၣ် ဖဲထါစံးထီၣ်ပတြၢၤ 46 အဆၢဖိ 10, အိၣ်ဃိကလာ်ဒီးသ့ၣ်ညါလၢယမ့ၢ်ယွၤ, ယကအိၣ်ထီၣ်ထီလၢပှၤကလုာ်တဖၣ်အကျါ, ယကအိၣ်ထီၣ်ထီလၢဟီၣ်ခိၣ်ချၢလီၤန့ၣ် တဲဝဲတၢ်လၢတၢ်အိၣ်ဃိကလာ်န့ၣ် တမ့ၢ်ပအီၣ်မံအီၣ်မံဒီး အိၣ်မံခ့မံသဘ့ဒ်န့ၣ်ဘၣ်. တၢ်လၢတၢ်အိၣ်ဃိကလာ်န့ၣ် အဝဲဟ့ၣ်ဝဲတၢ်ဂ့ၢ်ဖိယဲၢ်ဘီန့ၣ်လီၤ. တၢတဘီန့ၣ် ဖဲလၢပအိၣ်ဃိကလာ်အခါန့ၣ် ပဘၣ်ဘူၣ်ထီၣ်ဘါထီၣ်ယွၤ လၢတၢ်ကတိၤလၢအမ့ၢ်ဝဲ worship န့ၣ်လီၤ. ဒီးခံဘီတဘီတဲဝဲဒၣ် ပဘၣ်ဘါထုကဖၣ်သပှၢ်ပှၢ်လၢတၢ်အိၣ်ဃိကလာ်အပူၤ, ဒီးသၢဘီတဘီန့ၣ်တဲဒၣ် ပဘၣ်သ့ၣ်နီၣ်ထီၣ် remember, ပဘၣ်သ့ၣ်နီၣ်ထီၣ်ယွၤအတၢ်မၤဂ့ၤဒီးစံးဘျုးအီၤ, လွံၢ်ဘီတဘီန့ၣ် ပဘၣ်စံးဘျုးစံးထီၣ်ပတြၢၤကစၢ်ယွၤ, ဒီးယဲၢ်ဘီတဘီန့ၣ်တဲဝဲဒၣ် ပဘၣ်ခိးကွၢ်ဝဲဒၣ် ယွၤအတၢ်မၤလီၤလးတဖၣ်န့ၣ်လီၤ. ဒီးတၢ်ဂ့ၢ်သၢဘီတဘီ လၢယွၤလၢပှဲၤဒီးအစိကမီၤန့ၣ် တဲဝဲဒၣ် ဒုးအိၣ်ဂၢၢ်ဝဲကလံၤန့ၣ်လီၤ. ဒုးအိၣ်ဂၢၢ်ဝဲကလံၤန့ၣ်လီၤ. ဖဲလၢမၢ်ကူးအဆၢဒိၣ် 4 အဆၢဖိ 39 တုၤလၢ 41 န့ၣ် ကစၢ်ယ့ၣ်ၡူးခရံာ်သိၣ်က့ၤသီက့ၤတၢ်လၢပီၣ်လဲၣ်နံၤ, ဒီးမုၢ်ဟါ, ဖဲန့ၣ်တဲဘၣ်ဝဲအပျဲၢ်အဘီၣ်သ့ၣ်တဖၣ်လၢ ပကလဲၤခီဆူဝၣ်ဘးခီ, ဒီးဖဲန့ၣ်န့ၣ်ကလံၤန့ၣ်တပျုာ်တပျီၤထီၣ်ဖးဒိၣ်, ဒီးပမ့ၢ်ဖးန့ၣ်ပကထံၣ်လီၤ ကစၢ်ယ့ၣ်ၡူးခရံာ်န့ၣ်မံဘၣ်အသး, ဒီးဖဲလၢကလံၤသ့ၣ်တဖၣ်ဆူၣ်ဆၢကတီၢ်န့ၣ် အပျဲၢ်အဘီၣ်သ့ၣ်တဖၣ်ကိး, မ့ၢ်ပကတုၤလၢတဟးဝီန့ၣ်တသ့ၣ်ညါဘၣ်ဧါ. ဖဲန့ၣ်ဆၢကတီၢ်န့ၣ် ကစၢ်ယ့ၣ်ၡူးခရံာ်န့ၣ် ဘၣ်တၢ်လဲၤကိးဆၢထၢၣ်အီၤဒီးဆၢထၢၣ်ဒီးဒူကလံၤ, ဒီးကလံၤန့ၣ်အိၣ်ဝဲဒၣ်ဂၢၢ်တပၢၢ်, ဒီးဖဲန့ၣ်အဝဲသံကွၢ်ဝဲအပျဲၢ်အဘီၣ်သ့ၣ်တဖၣ်လၢ သုတၢ်နာ်အိၣ်ဖဲလဲၣ်. အဃိတနံၤညါအံၤ ပလဲၤခီဖျိတၢ်, ပကအိၣ်ဒီးသးသမူအကလံၤမုၢ်တွၤသ့ၣ်တဖၣ် လၢမၤဒံဝ့ၤဒံဝီၤပှၤ ဘူးတ့ၢ်မးလၢ ပသးသမူအချံအဝဲအံၤကလီၤဘျၢလီၤ. ဘၣ်ဆၣ်တနံၤညါအံၤ ကစၢ်ယ့ၣ်ၡူးခရံာ်ဒုးအဝဲတဲပှၤ, နာ်ယၤ, အဝဲသံကွၢ်ပှၤ, သုတၢ်နာ်လၢယဖီခိၣ်အိၣ်အီၤထဲလဲၣ်. ဖဲထါစံးထီၣ်ပတြၢၤ 91 အဆၢဖိ 14, 16 န့ၣ်, မ့ၢ်အသးစဲဘူးဒီးယၤဒီး ယကမၤပူၤဖျဲးအီၤ, ယကပာ်ထီၣ်ထီအီၤလၢအသ့ၣ်ညါယမံၤအဃိလီၤ. ကကိးထီၣ်ယၤ, ဒီးယကစံးဆၢအီၤလီၤ. တုၤဘၣ်တၢ်ကိၢ်တၢ်ဂီၤဒီးယကအိၣ်ဒီးအီၤ, ယကမၤပူၤမၤဖျဲးအီၤဒီးမၤလၤကပီၤအီၤလီၤ. ယကဒုးမံသူၣ်မံသးလၢတၢ်အိၣ်ကၢအိၣ်ခိး, ဒီးယကဒုးထံၣ်အီၤလၢယတၢ်အုၣ်က့ၤခီၣ်က့ၤလီၤ. ဝံယၡါယၤအဆၢဒိၣ် 26 အဆၢဖိ 4 အီၤပာ်ဖျါဝဲဒ်အံၤ, သန့ၤသုသးလၢယွၤလီၤစိၤလီၤထီတက့ၢ်. အဂ့ၢ်ဒ်အံၤ, လၢကစၢ်ယွၤအပူၤန့ၣ် လၢၢ်အထူအယိာ်အိၣ်ဝဲတဖျၢၣ်လီၤ. အဃိတနံၤညါအံၤန့ၣ် ပအိၣ်မူလၢဟီၣ်ခိၣ်တဘ့ၣ်အံၤအပူၤန့ၣ် ပမ့ၢ်ကွၢ်တၢ်ဂၢၢ်တၢ်ကျၢၤတအိၣ်နီတမံၤဘၣ်. ဘၣ်ဆၣ်သနာ်က့န့ၣ် ပသ့ၣ်ညါလၢကစၢ်ယွၤလၢပဘါအီၤတဂၤအံၤန့ၣ် မ့ၢ်တၢ်ခီၣ်ထံး ဒီးတၢ်ကတၢၢ် တကဒံတကဒါဘၣ်, အိၣ်ဂၢၢ်အိၣ်ကျၢၤဝဲဒၣ်ထီဘိတဘိယူၢ်ဃီ, ဒီးမ့ၢ်ကစၢ်လၢသ့တၢ်လၢာ် နၢၤတၢ်ကိး, ဒီးမ့ၢ်ကစၢ်လၢထံၣ်တၢ်တူၢ်ကွၢ်တၢ်ဖျါ, ဒီးပှဲၤဒီးအစိကမီၤ လၢပဝဲလၢအကိးထီၣ်အီၤသ့ၣ်တဖၣ်အဂီၢ်န့ၣ်လီၤ. အဃိတၢ်ကတိၤလၢခံန့ၣ်ယအဲၣ်ဒိးတဲဒ်အံၤန့ၣ်လီၤ. တၢ်တသ့ဘၣ်ဒီးပှၤကညီအိၣ်သနာ်က့န့ၣ်, တၢ်လၢတသ့ဒီးယွၤန့ၣ်တအိၣ်ဘၣ်. ဖဲ 1 ပ့းတရူးအဆၢဒိၣ် 5 အဆၢဖိ 7 န့ၣ်တဲဝဲဒၣ်လၢ ကယဲၢ်သုတၢ်ဘၣ်ယိၣ်ဘၣ်ဘှီန့ၣ် ပာ်ထီၣ်လၢအဝဲဒၣ်အလိၤခဲလၢာ်တက့ၢ်. အဂ့ၢ်ဒ်အံၤ, အသးအိၣ်သုန့ၣ်လီၤ. အဃိပကသ့ၣ်ညါ ပကလဲၤတၢ်ဆူညါအဂီၢ်န့ၣ်, ပဝဲပှၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပမ့ၢ်ပှၤလၢအဘၣ်ဆိၣ်ဂ့ၤလီၤဆီဒိၣ်မး, ပအိၣ်ဒီးကစၢ်တဂၤလၢဒိးန့ၢ်တၢ်ကီတၢ်ခဲ, ပြဿနာသ့ၣ်တဖၣ်ခဲလၢာ်, အိၣ်လၢတၢ်ကီတၢ်ခဲသ့ၣ်တဖၣ်အဖီခိၣ်, ပအိၣ်ဒီးကစၢ်ယွၤတဂၤလၢအဲၣ်ပှၤ, သူၣ်အိၣ်သးအိၣ်ပှၤ, လၢပှဲၤဒီးအစိကမီၤ, ဒီးအိၣ်ခိးဝဲပဝဲဖိသ့ၣ်တဖၣ်လၢပကဟဲက့ၤလၢအအိၣ်န့ၣ်လီၤ. ဖဲပမ့ၢ်ဟဲက့ၤလၢအဝဲအအိၣ်န့ၣ် အဝဲအိၣ်ကတဲာ်ကတီၤအသးလၢ ကမၤစၢၤပှၤထီဘိန့ၣ်လီၤ. အဃိတဂီၤညါအံၤ ပဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢတၢ်ဂ့ၢ်လၢအမ့ၢ်ဝဲဒၣ် ယွၤလၢပှဲၤဒီးအစိကမီၤ, ပကလဲၤတၢ်ဆူညါအဂီၢ်န့ၣ်, စီၤယိၤၡူဒုးတဲပှၤလၢ ကိးထီၣ်ကစၢ်ယွၤ, စီၤမိၤၡ့အီၤန့ၣ်တဲပှၤလၢ အိၣ်ဃိကလာ်ဒီးသ့ၣ်ညါလၢယမ့ၢ်ယွၤ, တနံၤညါအံၤကစၢ်ယ့ၣ်ၡူးခရံာ်အီၤတဲပှၤလၢ နာ်ယၤ, ယမ့ၢ်ကစၢ်လၢတကဒံတကဒါဘၣ်. အဃိန့ၣ်ဖဲလူၤကၣ်အဆၢဒိၣ် 1:37 န့ၣ်ပာ်ဖျါဝဲဒၣ်လၢ အဂ့ၢ်ဒ်အံၤ, တၢ်လၢယွၤမၤတသ့ဘၣ်န့ၣ် တအိၣ်ဘၣ်နီတမံၤဘၣ်. အဃိပကလဲၤတၢ်ဆူညါအဂီၢ်န့ၣ် ပကမ့ၢ်ပှၤသ့ၣ်တဖၣ်လၢပာ်ဂံၢ်ပာ်ဘါလၢကစၢ်ယွၤ, ဒီးအိၣ်မူမၤသးခုဘၣ်ကစၢ်ယွၤလၢပတၢ်အိၣ်မူပူၤကိးဂၤဒဲးန့ၣ်တက့ၢ်. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါတဆံးတက့ၢ် ဒီးဆိၣ်ဂ့ၤပဝဲကိးဂၤဒဲးန့ၣ်တက့ၢ်. တၢ်ဘျုး.